တဲအီၤ ပူၤဖိမိၢ်ဖိခွါကိးဂၤဒဲး, တဂီၤညါအံၤလၢ Easter Sunday အဂီၢ်, ပကမၤလိသကိးကစၢ်ယွၤအကလုၢ်ကထါမ့ၢ်ဝဲဒၣ်, ဟဲဆူကစၢ်လၢအဂဲၤဆၢထၢၣ်က့ၤအိၣ်တက့ၢ်. ဟဲဆူကစၢ်လၢအဂဲၤဆၢထၢၣ်က့ၤအိၣ်တက့ၢ်. လံာ်ယိၤဟၣ်အဆၢဖးဒိၣ် 20 အဆၢဖိ 1 န့ၣ်သိၣ်လိပှၤ, ဒီးလၢမုၢ်နွံနံၤအကျါ မုၢ်ခီၣ်ထံးတနံၤဂီၢ်ဂီၢ်, တၢ်ခံဒ်န့ၣ်, ပှၤမၤကဒၤလ့ၤဖိနီၢ်မၤရံလဲၤဆူတၢ်သွၣ်ခိၣ်န့ၣ်, ဒီးထံၣ်ဝဲလၢအိၣ်လၢတၢ်သွၣ်ခိၣ်အပူၤန့ၣ် တလဲၤကွံာ်အသးလီၤ. မၤသးဒ်န့ၣ်ဒီးဃ့ၢ်ဝဲ, ဒီးဟဲဆူစီၤပ့းတရူးဒီး အပျဲၢ်အဘီၣ်အဂၤလၢယ့ၣ်ၡူးအဲၣ်အီၤတဂၤအအိၣ်, ဒီးစံးဘၣ်အီၤ, ပှၤလဲၤစိာ်ကွံာ်ကစၢ်လၢတၢ်သွၣ်ခိၣ်အပူၤလံ, ဒီးပာ်ဖဲလဲၣ်ဖဲလဲၣ်န့ၣ် ပတသ့ၣ်ညါဘၣ်. ကစၢ်ခရံာ်သံဂဲၤဆၢထၢၣ်အဃိ, ပစံၣ်တဲၤတဲလီၤ ကစၢ်ယွၤအကလုၢ်ကထါသ့လီၤ. ကစၢ်ခရံာ်မ့ၢ်တသံဂဲၤဆၢထၢၣ်ဘၣ်န့ၣ်, ပတၢ်စံၣ်တဲၤတဲလီၤသ့ၣ်တဖၣ် ကမ့ၢ်တၢ်ကလီကလီလီၤ. စီၤပီလူးတဲဘၣ်ပှၤန့ၣ် ပသ့ၣ်ညါလီၤ. အဃိဒီးလံာ်စီဆှံအပူၤန့ၣ် တၢ်ဂဲၤဆၢထၢၣ်န့ၣ် နမ့ၢ်ကွၢ်လၢ 1 မိၤၡ့ဒီးတုၤလၢလံာ်လီၣ်ဖျါန့ၣ် အဖျၢၣ်အိၣ်ဝဲ 104 ဖျၢၣ်န့ၣ် ပသ့ၣ်ညါဘၣ်လီၤ. အဃိ သခင်ယေရှု ရှင်ပြန်လို့ ကျွန်တော်တို့လည်း ပြန်ရှင်တယ်. မ့ၢ်ဧါ, ကစၢ်ခရံာ်မၤနၢၤတၢ်သံအဃိ, ပဝဲလၢစူၢ်က့ၤနာ်က့ၤအီၤသ့ၣ်တဖၣ် ပကန့ၢ်ဘၣ်စ့ၢ်ကီး တၢ်မူအထူအယိာ်ကျဲလၢခဲကိာ်တဃာ်သ့ဝဲလီၤ. အဃိဒီး တၢ်ကတိၤအဝဲတခါတဲဝဲဒ်လဲၣ်န့ၣ်, လၢဟီၣ်ခိၣ်အံၤ နတၢ်သ့ၣ်ညါမ့ၢ်အိၣ်န့ၣ် ကဲဘျုးလၢနဂီၢ်လီၤ. ဒီးခံထံၣ်တထံၣ်အဝဲတဲဝဲ, လၢဟီၣ်ခိၣ်အံၤ နတၢ်ပလီၢ်ပဒီမ့ၢ်အိၣ်န့ၣ် မ့ၢ်ဒၣ်တၢ်ဘံၣ်တၢ်ဘၢလၢနဂီၢ်လီၤ. ဒီးသၢထံၣ်တထံၣ်န့ၣ် အတဲဝဲဒၣ်, လၢဟီၣ်ခိၣ်အံၤ တၢ်စူၢ်တၢ်နာ်မ့ၢ်ဂၢၢ်ကျၢၤန့ၣ် နကန့ၢ်ဘၣ်ဝဲတၢ်မူအထူအယိာ်လီၤ. အဃိဒီးမ်ပကမ့ၢ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် လၢအိၣ်ဒီးတၢ်စူၢ်တၢ်နာ်ဂၢၢ်ကျၢၤဒီး ပကန့ၢ်ဘၣ်တၢ်မူအထူအယိာ်ကျဲလၢခဲကိာ်တဃာ်အဂီၢ်န့ၣ်တက့ၢ်. ပကဲထီၣ်ပှၤလၢအစူၢ်က့ၤနာ်က့ၤခရံာ်ဒီး တၢ်လ့ပစီ ပကဘၣ်သဂၢၢ်ဘၣ်, မ့ၢ်တၢ်ကီတၢ်ခဲ ပကဘၣ်ကွၢ်ဆၢၣ်မဲာ်ဘၣ်, ဒ်သိးဟီၣ်ခိၣ်အန့ဆၢၣ်လီၤ. သနာ်က့ လၢတၢ်ကီတၢ်ခဲ မ့ၢ်တၢ်နးတၢ်ဖှီၣ် တၢ်ဆူးတၢ်ဆါသ့ၣ်တဖၣ်အဖီခိၣ်န့ၣ် ကစၢ်ယွၤမၤတၢ်လီၤလးဒီး ဆီတလဲသ့ဝဲလီၤ. အဃိပစူၢ်က့ၤနာ်က့ၤခရံာ်န့ၣ် တမ့ၢ်လၢပတသံဘၣ်တမ့ၢ်ဘၣ်, ပကသံလီၤ. ဘၣ်ဆၣ် ပသံဂဲၤဆၢထၢၣ်က့ၤလၢတၢ်စူၢ်တၢ်နာ်ခရံာ်အဃိလီၤ. န့ၣ် အဃိဒီး ပအဲၣ်ဒိးမၤလိဝဲ တၢ်ကတိၤသၢထံၣ် မ့ၢ် တၢ်ခိၣ်တီသၢထံၣ်လၢအမ့ၢ်ဝဲဒၣ် ဟဲဆူကစၢ်လၢအမၤန့ၢ်တၢ်သံဒီး ဂဲၤဆၢထၢၣ်က့ၤအိၣ်တက့ၢ်. ခံထံၣ်တထံၣ်, ပတၢ်ဝံတၢ်ယိးအဃၢၤန့ၣ် ပာ်ထီၣ်လၢအလိၤ. သၢထံၣ်တထံၣ်, မ်ပကမ့ၢ်ပှၤလၢအမူ. အဃိဒီးဖိသ့ၣ်လံၤသ့ၣ်ဧၢ, တၢတထံၣ်လၢအမ့ၢ် ဟဲဆူကစၢ်လၢအမၤန့ၢ်တၢ်သံဒီး ဂဲၤဆၢထၢၣ်က့ၤအအိၣ်တက့ၢ်. ပှၤမၤကဒၤလ့ၣ်ဖိ နီၢ်မၤရံ လဲၤဆူတၢ်သွၣ်ခိၣ်န့ၣ် ပထံၣ်ဘၣ်ဝဲလၢ လံာ်စီဆှံကွဲးန့ၢ်ပှၤလၢလံာ်ယိၤဟၣ် 20 အဆၢဖိ 1 န့ၣ် လၢတၢ်ဂီၤညါအံၤလီၤ. သနာ်က့ ပှၤမၤကဒၤလ့ၣ်ဖိ နီၢ်မၤရံအတၢ်လဲၤဆူတၢ်သွၣ်ခိၣ်အံၤ မ့ၢ်ဝဲ ကလဲၤဖှူကစၢ်ခရံာ်အသွၣ်ခိၣ်လၢသိ ဒီးကဆ့ၣ်နီၤဟီၣ်ဖဲန့ၣ်အဂီၢ်လီၤ. သနာ်က့ဒီး အတၢ်တိာ်ပာ်မ့ၢ်ဝဲဒၣ် ကလဲၤ ဒ်သိးအနီၢ်ကစၢ်တိာ်ပာ်ဝဲလၢ ကလဲၤဖှူသိဒီး ကလဲၤဟီၣ်ဝဲအဂီၢ်လီၤ. သနာ်က့ လၢယ့ၣ်ၡူးဂဲၤဆၢထၢၣ်က့ၤအဃိ အဝဲန့ၢ်ဘၣ်က့ၤဝဲ တၢ်သူၣ်ဖှံသးညီန့ၣ်လီၤ. မ့ၢ်ဧါ, အနီၢ်ကစၢ် အတၢ်တိာ်ပာ်တမ့ၢ်လၢကဟဲစိာ်ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်ဘၣ်. အတၢ်တိာ်ပာ်ဒုး လွဲတစဲးဖိမး, ဘၣ်ဆၣ်မ့ၢ်လၢအတၢ်သးအိၣ် ဟဲဆူကစၢ်ခရံာ်အအိၣ်အဃိ, အဝဲန့ၢ်ဘၣ်က့ၤဝဲဒၣ် တၢ်သူၣ်ဖှံသးညီလၢအတၢ်အိၣ်မူပူၤလီၤ. အဃိ လၢပတချုးဘၣ်သနာ်က့ ပအိၣ်ဟဲအဃိဒီး ပကန့ၢ်ဘၣ်တၢ်သူၣ်ဖှံသးညီလီၤ. အဃိလၢပတချုးဘၣ်သနာ်က့ ပသးအိၣ်ဟဲလၢ ခရံာ်ဂဲၤဆၢထၢၣ်လၢမုၢ်ဂီၤအံၤအဃိ ပကန့ၢ်ဘၣ်ဝဲ တၢ်သူၣ်ဖှံသးညီလီၤ. ဟဲဆူကစၢ်လၢအဂဲၤဆၢထၢၣ် မ့ၢ်အါ, ဒီးသုကန့ၢ်ဘၣ်တၢ်သူၣ်ဖှံသးညီလၢ သုတၢ်အိၣ်မူပူၤလီၤ. မ့ၢ်ဧါ, ပတၢ်ဟဲအံၤ မ်တၢ်တိာ်ပာ်သုတၢ်ကမၣ်တဂ့ၤ. မ့ၢ်ဧါ, ပတၢ်ဟဲလၢမုၢ်ဂီၤအံၤလၢခရံာ်ဂဲၤဆၢထၢၣ်အပူၤအံၤန့ၣ် မ်ပတၢ်တိာ်ပာ်သုတၢ်ကမၣ်တဂ့ၤ. စီၤယူဒၤစကၤရံၤအိၣ် အဟဲလၢပှၤလုၢ်တၢ်အဒိၣ်သ့ၣ်တဖၣ်အအိၣ်န့ၣ် ဟဲဝဲဒ်သိးကဆါလီၤကွံာ်ကစၢ်ယ့ၣ်ၡူးခရံာ်လီၤ. အဃိဒီးအတၢ်တိာ်ပာ်တဘၣ်ဘၣ်အဃိဒီး လၢခံပသ့ၣ်ညါက့ၤလၢအနီၢ်ကစၢ်မၤသံလီၤအသးလီၤ. ဒ်န့ၣ်အသိး စီၤစီလူးဟဲဆူစီၤဒၤဝံးအအိၣ် ဒ်သိးကမၤသံစီၤဒၤဝံးလီၤ. သနာ်က့အတၢ်တိာ်ပာ်သ့ၣ်တဖၣ်အံၤ တဘၣ်ဘၣ်အဃိ လၢခံစီၤစီလူးန့ၣ်သံကွံာ်ဝဲ, ဒီးစီၤဒၤဝံးန့ၣ် ကဲထီၣ်ဘၣ်က့ၤဝဲစီၤပၤန့ၣ်ပသ့ၣ်ညါလီၤ. ဒီးသၢဂၤတဂၤလၢအမ့ၢ်စီၤကၤလံယၤ ဟဲဆူပှၤအံၣ်စရ့လးဖိသ့ၣ်တဖၣ်အအိၣ်လၢ ကဟဲမၤနၢၤမၤဃၣ်အီၤသနာ်က့ အတၢ်ဟဲတၢ်တိာ်ပာ်အံၤတဘၣ်ဘၣ်အဃိ စီၤကၤလံယၤအတၢ်အိၣ်မူဂ့ၤလၢခံန့ၣ် ဘၣ်သံက့ၤဝဲန့ၣ် ပသ့ၣ်ညါစ့ၢ်ကီးလီၤ. ဒီးလွံၢ်ဂၤတဂၤလၢအမ့ၢ်နီၢ်မၤရံယၤဟဲ ဒ်သိးကဒုၣ်ဒွဲးစီၤမိၤၡ့ ဘၣ်ဆၣ်တၢ်တိာ်ပာ်တဘၣ်ဘၣ်အဃိ ပထံၣ်ဘၣ်နီၢ်မၤရံယၤ ဘၣ်ဝဲအနုၢ်န့ၣ်ပသ့ၣ်ညါလီၤ. မ့ၢ်ဧါ, အဃိဒီးပတၢ်ဟဲဆူကစၢ်ခရံာ်အအိၣ် မ်ကမ့ၢ်ဒၣ်ဝဲ တၢ်တမံၤလၢခရံာ်မၤနၢၤတၢ်သံ, ဟၤလ့လူယၤ, ပဘၣ်အိၣ်ဒီးတၢ်သူၣ်ဖှံသးညီဒီး ပဘၣ်ဟဲလၢတၢ်စူၢ်တၢ်နာ်တၢ်သူၣ်ဖှံသးညီအပူၤဒီး ပကန့ၢ်ဘၣ်စ့ၢ်ကီးတၢ်သူၣ်ခုသးခုသ့ၣ်တဖၣ်လီၤ. အဃိတဘၣ်ကွၢ်ပတၢ်ကီတၢ်ခဲတဂ့ၤ, ဟဲဆူခရံာ်အအိၣ်, တၢ်ခဲလၢာ်ကဆီတလဲအကျဲလၢတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. လၢကီၢ်အဲကလံး စ့ၣ်ပီသရိာ်န့ၣ် ပှၤတဲဝဲဒၣ် ပှၤပာ်လီၤဝဲ ပှၤပိာ်ခွါတဂၤဒီး ပှၤပိာ်မုၣ်အဂီၢ်တဂၤလီၤ. ဒီးပှၤကွၢ်လၢတၢ်ဂီၤခါအံၤန့ၣ် အပိာ်ခွါတဂၤဒုး အက့ၢ်အဂီၤလၢပှဲၤလီၤ. မ့မ့ၢ်အပိာ်မုၣ်တဂၤန့ၣ် အစူၢ်တုၤဝဲတခီပၤလီၤ. အဃိဒီးပှၤက့ၤဃုကွၢ်က့ၤအ history န့ၣ် အတဲဝဲလၢညါန့ၣ် အဲကလံးသုးဖိတဂၤ အဝဲလဲၤဒုးတၢ်, ဒီးပှၤဖီၣ်န့ၢ်အီၤဘျီဒီး အဝဲကဲထီၣ်ဝဲဒၣ် စ့သိဘၣ်, ဒီးအတဲဝဲဒၣ် ပှၤဖီၣ်န့ၢ်အီၤသုးခိၣ်တဂၤဒ်လဲၣ်, ပျၢ်လီၤကွံာ်ယၤ, ခဲကတနွံကဖျီဝဲသးလီၤ. ယမ့ၢ်ဖျီဝဲသးဝံၤက့ၤ က့ၤကဒါက့ၤန့ၣ်အိၣ်လီၤ. မတၤကနၣ်နၤလဲၣ်, မ့ၢ်ဧါ. အဃိဒီး သုးခိၣ်တဂၤတဲအီၤဒ်လဲၣ်, နမ့ၢ်ကဖျီနသးခဲကတနွံ မ့ၢ်ကလီၤတံၢ်ယၤန့ၣ်ဘျီန့ၣ်ဒီး ကွဲးန့ၢ်နတၢ်အဲၣ်တီလံ, တဲအီၤ, နမ့ၢ်အဲၣ်ယၤနဂီၢ်န့ၣ် ဒိးထီၣ်တၢ်န့ၣ်ဆူလၢစုထွဲတဖၣ်ဒီးဆှၢန့ၢ်ယၤ. အန့ၣ်ဘျီန့ၣ် လၢမူခိၣ် အကလံၤသုးဖိတဂၤ အဝဲကွဲလံာ်ဆူတၢ်အဲၣ်တီအိၣ်ဒီး အတအဲၣ်တီန့ၢ်ဘၣ်လံာ်ပရၢတဘျီဃီန့ၣ်, ဒိၣ်ထီၣ်တဲာ်ဆူစုထွဲတပၤဒီး ဆှၢန့ၢ်က့ၤကဒါဝဲဒၣ် ဒုၣ်ဒါအသုးခိၣ်မူခိၣ်တဂၤန့ၣ်လီၤ. ဒီးတုၤမ့ၢ် အတၢ်အဲၣ်တီပိာ်မုၣ်အစုတခီဟဲတုၤဝဲဒၣ် လၢပှၤဖီၣ်န့ၢ်တဂၤန့ၣ် အသုးခိၣ်အိၣ်ဘျီဒီး ကွၢ်လီၤဘျီဒီး လီၤကမၢကမၣ်ဘျီဒီး မ့မ့ၢ်ဒ်အံၤဒီး က့ၤစိာ်ကျိာ်ဖိစ့ဖိအံၤ, က့ၤကူစါက့ၤနတၢ်အဲၣ်တီ, က့ၤဖျီကွံာ်နသး, နတၢ်အိၣ်မူတစိၤအံၤဒုး ယတပာ်လၢ်လၢ ယဖီၣ်န့ၢ်သုတဂၤလၢၤဘၣ်. ပှၤပျၢ်ကွံာ်အီၤတဘျီဃီလီၤ. အဃိန့ၣ်ကွၢ်, ပှၤဟီၣ်ခိၣ်ဖိမး ပှၤတၢ်အဲၣ်လိာ်သးအိၣ်ထဲန့ၣ် ဘၣ်ဒီဒုးလီၤဆူဒီးဆှၢန့ၢ်တၢ်အဲၣ်တီဒီး တၢ်အဲၣ်တီတဂၤန့ၣ် ဖုဖျဲးထီၣ်က့ၤလၢကိၢ်လီၤန့ၣ် ပသ့ၣ်ညါလီၤ. ခရံာ်န့ၣ်အဲၣ်ပှၤဒိးန့ၢ်တၢ်အဲၣ်တီအဲၣ်လိာ်သးဒ် တဘၣ်တဲလၢာ်ဆူတဂ့ၤ, အဝဲဟ့ၣ်လီၤကွံာ်အသးသမူလၢပဂီၢ်အဃိန့ၣ် မ်လၢခရံာ်ဂဲၤဆၢထၢၣ်တဂီၤညါအံၤန့ၣ် ပကပာ်သူၣ်ပာ်သးဒီး ပကဘၣ်ဟဲက့ၤဆူခရံာ်အိၣ်ကိးဂၤဒဲးန့ၣ် မ့ၢ်ဒၣ် ပဝဲ ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ် ပကဘၣ်ကြၢးသ့ၣ်ညါဝဲလီၤ. မ့ၢ်ဧါ, ခံထံၣ်တထံၣ် ပာ်လီၤကွံာ်ပတၢ်ဝံတၢ်ယိးအဃၢတဖၣ်, စံးထီၣ်ပတြၢၤ 55 အဆၢဖိ 22 တဲဝဲ, ပာ်တၢ်လၢအဟ့ၣ်လီၤနၤန့ၣ်လၢယွၤအလိၤတက့ၢ်, ဒီးကမၤစၢၤနၤလီၤ. တဘျီတခီၣ်တၢ်ကီတၢ်ခဲ ကအိၣ်သနာ်က့, မ်တသုမ့ၢ် ပကစၢ် ကဘၣ်ဆိကမိၣ်လၢပကဘၣ် ဖံးရှ့ပတၢ်တဂ့ၤ. မ့မ့ၢ်လံာ်စီဆှံတဲပှၤ, ပာ်လီၤတၢ်လၢဟ့ၣ်လီၤနၤလၢယွၤအလိၤတက့ၢ်န့ၣ် ပတၢ်ဝံတၢ်ယိးအဃၢန့ၣ် အးလီၤလၢကစၢ်ယွၤအစုပူၤ, အဝဲန့ၣ် ကမၤစၢၤပှၤန့ၣ် လံာ်စီဆှံတဆၢအံၤန့ၣ် တဲပျးပှၤဒ်န့ၣ် ပသ့ၣ်ညါဘၣ်လီၤ. အဃိတဘျီတခီၣ် ပထံၣ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်ဒီး, မ်တၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ် သုတမၤဟးဂီၤပသးတဂ့ၤ. မ့မ့ၢ်ပကဘၣ်သ့ၣ်ညါလၢ ခရံာ်မ့ၢ်ပကစၢ်ဒီး ပကဘၣ်အးလီၤလၢကစၢ်ယွၤအစုပူၤလီၤ. မ့ၢ်ဧါ, တၢ်မၤအိၣ်, မ့ၢ်ဧါ, ဒီးမ်တသုတမ့ၢ်ထဲလၢပဆိကမိၣ်ထဲတၢ်မၤဒီး, မ်တသုမ့ၢ်တၢ်မၤကဲလၢပကစၢ်တဂ့ၤ. မ့မ့ၢ် ယ့ၣ်ၡူးခရံာ်ကဘၣ်မ့ၢ်ပကစၢ်လၢပဂီၢ်လီၤ. ပစ့အိၣ်, မ့ၢ်ဧါ, ပပှ့ၤတၢ်န့ၣ်, ဒီးမ်တသုမ့ၢ်ပပာ်ထီၣ်ထီပသးဒီး ပပာ်ထီၣ်ကျိၣ်စ့လၢပကစၢ်တဂ့ၤ. မ့မ့ၢ်ယ့ၣ်ၡူးခရံာ်ကစၢ် ကဘၣ်မ့ၢ်ကစၢ်ခရံာ်လၢပဂီၢ်လီၤ. အဃိဒီးဘၣ်တဘျီပှၤတဲဝဲဒၣ်, ပှၤဒီမါဝၤအိၣ်ခံဂၤ ဒီး ပှၤဒီမါဝၤခံဂၤအံၤဆိကမိၣ်ဒုး အဟံၣ်ပူၤဃီပူၤဒုး တၢ်အဲၣ်တၢ်ကွံဒီးအဆင်တပြေဘၣ်ယၤအါဘၣ်, ကျိၣ်စ့အိၣ်ဒီးအဆင်တပြေဘၣ်ယၤအါဘၣ်, ဒီး ဘၣ်တဘျီဒီး ပှၤသးပှၢ်ဟဲဝဲလၢခီၣ်ထံးသၢဂၤ, အဟံၣ်ခီၣ်ထံးသၢဂၤဘျီဒီး ဘၣ်လၢအဝၤဟးဒီးအမါအိၣ်လၢဟံၣ်ဒီး သံကွၢ်ဝဲဖိသၣ်ပှၢ်သၢဂၤန့ၣ်, သုဟဲဖဲအံၤ တၢ်ဂ့ၢ်တၢ်ကျိၤအိၣ်ဧါတဲ. ဖိသၢဂၤတဲဝဲမ့ၢ်, ပအဲၣ်ဒိးဟဲအိၣ်ဘှံးလၢဟံၣ်လီၤ. ဒီးသံကွၢ်ဝဲ, မ့မ့ၢ်သုမံၤဒ်လဲၣ်န့ၣ်, တၢတဂၤတဲဝဲယမံၤမ့ၢ်ဖုကဲဒိၣ်, ခံဂၤတဂၤတဲဝဲယမံၤမ့ၢ်ဖုမၤနၢၤ, သၢဂၤတဂၤတဲဝဲယမံၤမ့ၢ်ဖုဒၣ်အဲၣ်. အဃိဒီး နမ့ၢ်ကိးဖုကဲဒိၣ်န့ၣ် ကလဲၤနုာ်သ့ဒၣ်ထဲတဂၤလီၤ. နမ့ၢ်ကိးဖုမၤနၢၤန့ၣ် ကလဲၤနုာ်သ့ဒၣ်ထဲတဂၤလီၤ. နမ့ၢ်အဲၣ်ဒိးကဲဒိၣ်ဒီး နကိးဖုကဲဒိၣ်, နမ့ၢ်အဲၣ်ဒိးမၤနၢၤတၢ်ဒီး နကိးဖုမၤနၢၤန့ၣ်, ပှၤသးပှၢ်တဲအီၤ သၢဂၤတဲအီၤဒ်န့ၣ်လီၤ. ဒီးမ့မ့ၢ်လၢဖုတၢ်အဲၣ်တဂၤန့ၣ်ဒုး တၢ်ကဲဒိၣ်တသ့မၤနၢၤတၢ်တသ့ဘျီန့ၣ်ဒုး မူကိၢ်ဟံၣ်ကစၢ်မုၢ်ဂၤနာ်က့ အတစ့ဝံၤစးအါဘၣ်. သနာ်က့တုၤအဝၤဟဲက့ၤတုၤဘျီဒီး တဲပျါဝဲဘျီဒီး အဝၤတဲအီၤ, မ့မ့ၢ်ပဖံးအီၣ်မၤအီၣ်စ့တပျ့ဘၣ်အဃိ ပကကိးဝဲဒၣ်ဖုကဲဒိၣ်မးတဲ. ဒီးအမါတဲအီၤ, ပအိၣ်လၢဟံၣ်ပူၤန့ၣ် တၢ်ခဲလၢာ်န့ၣ် ကဘၣ်ဒိၣ်ထီၣ်ထီထီၣ် ပကဘၣ်မၤနၢၤတၢ်အဂီၢ်န့ၣ် ယအဲၣ်ဒိးကီလၢဖုမၤနၢၤ. သနာ်က့အဝဲသ့ၣ်တဲဝဲဒၣ်, မ့ၢ်စံးတၢၣ်ပီၣ်ကွၢ်လၢဖိမုၣ်ဆံးန့ၣ်မး. အဖိမုၣ်ဖိတဲဝဲဒ်လဲၣ်န့ၣ်, မိၢ်မိၢ်ပၢ်ပၢ်ဧၢ, မ့ၢ်ဧါ, တၢ်ကဲဒိၣ်မ့ၢ်တအိၣ်သနာ်က့, တၢ်မၤနၢၤမ့ၢ်တအိၣ်သနာ်က့, တၢ်အဲၣ်တၢ်ကွံမ့ၢ်အိၣ်ဘၣ်လီၤ. အန့ၣ်ဝဲဒီးအမိၢ်အပၢ်တဲဝဲ, ကွၢ်လၢတၢ်ဘၣ်ဖိမုၣ်အသးန့ၣ်. အန့ၣ်ဝဲဒီး အဝဲသ့ၣ်ကိးနုာ်ဝဲဒၣ်ဖုတၢ်အဲၣ်လၢဟံၣ်. ဖဲဖုတၢ်အဲၣ်ဝဲနုာ်လၢဟံၣ်အခါဒီး ဖုကဲဒိၣ်ဒီး ဖုမၤနၢၤပိာ်ထီၣ်အခံဒီးလဲၤနုာ်သကိးဝဲဆူဟံၣ်ပူၤန့ၣ်လီၤ. အဃိဒီးဖိသ့ၣ်လံၤသ့ၣ်ဧၢ, ပမ့ၢ်သ့ၣ်ညါအဲၣ်ကစၢ်ခရံာ်ဒ်ခရံာ်အဲၣ်ပှၤအသိးဒီး တၢ်မၤနၢၤသ့ၣ်တဖၣ်, တၢ်ကဲဒိၣ်သ့ၣ်တဖၣ်န့ၣ် ကပိာ်ထီၣ်ဝဲအခံန့ၣ် ပသ့ၣ်ညါဘၣ်စ့ၢ်ကီးလီၤ. အဃိဒီး စီၤအၤဘြၤဟၣ်အတၢ်အိၣ်မူအိၣ်ဂဲၤအပူၤန့ၣ် အဝဲကဲဒိၣ်န့ၣ် လၢမနုၤအဃိလဲၣ်. အဝဲမ့ၢ်လဲၤတူၢ်တၢ်လီၢ်တပူၤပူၤ, တ့ဒီးကစၢ်ယွၤ, မ့ၢ်ဧါ, တၢ်ဘါထီၣ်ကစၢ်ယွၤတၢ်လီၢ်, အဃိန့ၣ်ဒီး တၢ်ဆိၣ်ဂ့ၤသ့ၣ်တဖၣ်န့ၣ် လူၤပိာ်ခံထီဘိလီၤ. အဃိဒီးဖဲခရံာ်ဂဲၤဆၢထၢၣ်အမုၢ်ဂီၤနၣ်ရံၣ်န့ၣ် ပကပၢနုာ်ခရံာ်လၢပပူၤ ဒီးပကအိၣ်မူလၢတၢ်ဘၣ်ကစၢ်ယွၤအသးဒီး တၢ်ဆိၣ်ဂ့ၤသ့ၣ်တဖၣ်စ့ၢ်ကီး ပပိာ်ထွဲထီၣ်ပခံလီၤ. သၢထံၣ်တထံၣ်, ပကမ့ၢ်ပှၤလၢအမူ, မ့ၢ်နၤယၤဆၢကတီၢ်ခဲအံၤန့ၣ် ပကွၢ်လိာ်ပသး ပမ့ၢ်ပှၤလၢအမူလီၤ. သနာ်က့ ခရံာ်မူကီးလၢပပူၤဧါ. ပကက့ၤကွၢ်ဆိကမိၣ်လီၤပသးတက့ၢ်. လံာ်ကလၤတံ အဆၢဖးဒိၣ် 2 အဆၢဖိ 20 န့ၣ်သိၣ်လိပှၤ စီၤပီလူးတဲဝဲ, ယဒုးသံဃုာ်ယသးလၢတဆူညါအလီၢ်ဒီးခရံာ်န့ၣ်လီၤ. ဘၣ်ဆၣ်ဒီးယမူလီၤ. ဘၣ်ဆၣ်တမ့ၢ်လၢၤဘၣ်ယၤဘၣ်. မ့ၢ်ခရံာ်မူလၢယပူၤလီၤ. ယဒုးသံဃုာ်ယသးလၢတဆူညါအလီၢ်ဒီးခရံာ်န့ၣ်လံ. ဘၣ်ဆၣ်ဒီးယမူလီၤ. ဘၣ်ဆၣ်တမ့ၢ်လၢၤဘၣ်ယၤဘၣ်. မ့ၢ်ခရံာ်မူလၢယပူၤလီၤ. မ့ၢ်ဧါ. အဃိဒီးစီၤပီလူးအတၢ်ကတိၤတခါအံၤန့ၣ် နမ့ၢ်က့ၤကွၢ်ကဒါက့ၤန့ၣ် လီၤဂာ်လၢတဆူညါအလီၢ်န့ၣ် ပှၤအိၣ်ဝဲခံဂၤ, တဂၤန့ၣ်သံ, တဂၤန့ၣ်မူ. အဃိန့ၣ် လီၤဂာ်ဝဲလၢစီၤပီလူးအနီၢ်ကစၢ်တဂၤန့ၣ်သံ, စီၤပီလူးလၢအလီၤဂာ်ဒီးခရံာ်တဂၤန့ၣ်မူဝဲ, အလီၤဂာ်ဝဲဒ်န့ၣ်လီၤ. အဃိဒီးပကွၢ်ကဒါက့ၤ ပဟံၣ်ပူၤဃီပူၤန့ၣ် တနီၤနီၤ ပမ့ၢ်လဲၤလၢသရိာ်ပူၤဒီး နီၢ်ကစၢ်လၢဘၣ်ဃးယ့ၣ်ၡူးတဂၤမူ, မ့ၢ်က့ၤလၢဟံၣ်ဒီး နီၢ်ကစၢ်လၢဘၣ်ဃးဟံၣ်တဂၤန့ၣ်မူဝဲလီၤ. ပှၤတဲဝဲဒၣ်တၢ်ဃဲၤအုးတယုၢ်, တၢ်ဖိသရၣ်တဂၤန့ၣ် အဝဲမ့ၢ်လဲၤဘါယွၤန့ၣ် အါလၢ်လၢ်စံးတဲလီၤကစၢ်ယွၤအကလုၢ်ကထါတၢ်ကနၣ်မူမး, ဒီးမ့ၢ်ဟဲက့ၤလီၤလၢဟံၣ်ဘျီဒီး နီၢ်ကစၢ်တၢ်အိၣ်မူတမျိုး, အဃိန့ၣ်ဒီး ဖဲအဝဲလဲၤစံးတဲလီၤတၢ်အခါန့ၣ် အမါလဲၤစိာ်လီၤမံလီၤဒါ အကူအကၤဒီးလဲၤစိာ်လၢသရိာ်ပူၤဘျီဒီး အဝၤဃီသရၣ်ဒၣ်ဝံၤဘျီဒီး အဝၤတဲအီၤ ဘၣ်လဲၣ် နဟဲစိာ်နီၤလီၤမံလီၤဒါ နကူနကၤလၢသရိာ်ပူၤန့ၣ် ဘၣ်မနုၤလဲၣ်. အတဲဆၢအဝၤ, ယတအဲၣ်ဒိးက့ၤလၢၤလၢဟံၣ်ဘၣ်, ယအဲၣ်ဒိးအိၣ်ဒၣ်လၢသရိာ်ပူၤလီၤ. ဘၣ်မနုၤလဲၣ်, လၢဟံၣ်နမ့ၢ်ပှၤတဂၤ, လၢသရိာ်ပူၤနမ့ၢ်ပှၤတဂၤ. အဃိဒီးဖိသ့ၣ်လံၤသ့ၣ်ဧၢ, ခရံာ်သံဂဲၤဆၢထၢၣ် ခရံာ်မ့ၢ်မူလၢပပူၤန့ၣ် ပကမ့ၢ်ပှၤလီၤဂာ်ဒ်သိး သရၣ်တဂၤ အတၢ်အိၣ်မူအိၣ်လၢသရိာ်ပူၤတဂၤန့ၣ်တက့ၢ်. အဃိဒီးပကွၢ်ကဒါက့ၤ စီၤပ့းတရူး ဖဲအဝဲဖီအီၣ်ညၣ်အခါ အသးအိၣ်လၢညၣ်လီၤ. သနာ်က့တုၤမ့ၢ်ကစၢ်ခရံာ်သံကွၢ် စီၤပ့းတရူးနအဲၣ်ယၤ, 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 တၢ်ကတိၤသၢဘီဝံၤအလီၢ်ခံဒီး စီၤပ့းတရူးပိာ်ထီၣ်ဝဲကစၢ်ခရံာ်အခံဘျီန့ၣ် ပှၤလၢဘၣ်ဆူးဘၣ်ဆါသ့ၣ်တဖၣ် ဟးလၢစီၤပ့းတရူးအကဒုမးတၢ်ဆါဘျါန့ၣ် ပသ့ၣ်ညါမးက့ၤအီၤလီၤ. ဒီးခံဂၤတဂၤလၢစီၤပီလူးတၢ်အိၣ်မူဂဲၤအပူၤန့ၣ်လၢ အဲၣ်ဒိးမၤနးမၤဖှီၣ်ပှၤခရံာ်ဖိသနာ်က့, တုၤမ့ၢ်စီၤပီလူးထံၣ်လိာ်က့ၤခရံာ်ဝံၤအလီၢ်ခံန့ၣ်, အဝဲတဲဝဲ ယမၤတၢ်သ့ခဲလၢာ်လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအစုပူၤလီၤ. စီၤစဃဲမ့ၢ်ပှၤလၢအဃ့အီၤတၢ်ခိၣ်တၢ်သွဲသနာ်က့, တုၤမ့ၢ်ကစၢ်ခရံာ်လဲၤအိၣ်ဖှိၣ်ကိးလၢဟံၣ်ပူၤဝံၤဒီး, အတၢ်အိၣ်မူဆီတလဲကွံာ်န့ၣ် ပသ့ၣ်ညါဘၣ်အီၤလီၤ. အဃိဒီးဖိသ့ၣ်လံၤသ့ၣ်ဧၢ, ခဲအံၤန့ၣ် ပဟဲလၢ ခရံာ်ဂဲၤဆၢထၢၣ်အမုၢ်နံၤအံၤန့ၣ်, လၢပတၢ်အိၣ်မူဂဲၤအပူၤန့ၣ်, တိစ့ကမူလၢပပူၤဧါ, တၢ်ဖံးတၢ်မၤကမူထဲပပူၤလီၤဧါ, တၢ်လၢအဘၣ်ဃးဒီးဟီၣ်ခိၣ်တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် ကမူထဲပပူၤလီၤဧါ. ဆၢကတီၢ်ဖဲမုၢ်ဂီၤနၣ်ရံၣ်အံၤန့ၣ် ပျဲကွံာ်တၢ်သ့ၣ်တဖၣ်လၢပသူၣ်ပသးပူၤဒီး ပျဲခရံာ်မူလၢပပူၤတက့ၢ်. မ့ၢ်ဧါ, ပမ့ၢ်အိၣ်မူလၢတၢ်ဘၣ်ပသးလီၤန့ၣ် ခရံာ်မူလၢပပူၤန့ၣ် တသ့ဘၣ်. တနံၤညါအံၤ သုဝဲလၢအဟဲလၢခရံာ်ဂဲၤဆၢထၢၣ်အမုၢ်နံၤကိးဂၤဒဲး, မ်ခရံာ်ကမူလၢသုပူၤ, မ်ခရံာ်ကဟ့ၣ်သုတၢ်စိတၢ်ကမီၤ, သုကလဲၤခီဖျိဆူညါ တၢ်လၢပတထံၣ်ဘၣ်တဖၣ်, တၢ်လၢတၢ်ကမၣ်သးပတသ့ၣ်ညါဘၣ်သ့ၣ်တဖၣ်န့ၣ် ကစၢ်ယွၤကဆှၢခီဖျိသုဒီး ကစၢ်ယွၤကမ့ၢ်တၢ်ကပီၤလၢသုဂီၢ်, ကစၢ်ယွၤကမ့ၢ်ဟ့ၣ်ခိၣ်လၢသုဂီၢ်, ကစၢ်ယွၤကမ့ၢ်ကျဲလၢသုဂီၢ်န့ၣ်တက့ၢ်. မ်ခရံာ်ဂဲၤဆၢထၢၣ်အမုၢ်နံၤကဲဆိးန့ၢ်ဘၣ်သု တၢ်စိတၢ်ကမီၤ, တၢ်သူၣ်ဖှံသးညီ လၢသုတၢ်အိၣ်မူပူၤတက့ၢ်. မ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်.